ကဲ နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးတမူတကိးသ့ၣ် တနၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amari News အတၢ်ကစီၣ် အဝဲဒၣ်ပာ်ဖျါထီၣ်ဝဲဒၣ်တနံၤညါလီၤ ဖဲမုၢ်ကၢလီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ แรงงานเก็บพริกเจอระเบิดโดรนพลีชีพ สงสัย จับดู บึ้มสนั่น ดับยกครัว สามศพ เจ็บสาหัสสอง တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢပှၤလၢအလဲၤတူၢ်ငါဘ့ဝဲဒၣ်မူဝံသၣ်သ့ၣ်တဖၣ်န့ၣ်ဒီး အလဲၤထံၣ်ဝဲဒၣ် drone တဘ့ၣ် ဒီးအဝဲလဲၤဖီၣ်ပၠးဝဲဒၣ်ဝံၤလီၤန့ၣ်ဒီး အတၢ်ပိၢ်ထီၣ်သံဝဲဒၣ်သၢဂၤ ဒီးဘၣ်ဒိဝဲဒၣ်ခံဂၤ. တၢ်ကစီၣ်န့ၣ်တဲဝဲဒၣ်လၢ 4 နၣ်ရံၣ်တၢ်တနံၤညါအံၤန့ၣ်ဒီး พันตำรวจเอก อนุสรณ์ ดังก้อง အဝဲမ့ၢ်ဝဲဒၣ်ပၢၤကီၢ်အခိၣ် ကိးဝဲဒၣ်လၢ ผู้กำกับ สภ.พบพระ ပှၤတဲပၠးဘၣ်အီၤန့ၣ် တၢ်ပိၢ်ထီၣ်ဝဲဒၣ် လၢမုၢ်ဂ့ၤကျိၤန့ၣ် ပှၤသံ ဒီးတကးဒံးဘၣ် ဘၣ်ဒိဝဲဒၣ်ခံဂၤ โดยเกิดเหตุภายในไร่พริก တၢ်ပိၢ်ထီၣ်တဘျီညါန့ၣ်ဒီး ကဲထီၣ်အသးလၢမုၢ်ဂ့ၤကျိၤလၢ หมู่ที่ 1 ม.เกอไทย ตำบลวาเล่ พบพระ จังหวัดตาก တုၤလၢပၢၤကီၢ်ဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီန့ၣ်ဒီး ပၢၤကီၢ်န့ၣ် လဲၤလီၤကွၢ်တၢ်အိၣ်သးထံကီၢ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ တၢ်လၢအပိၢ်ထီၣ်တဘျီညါန့ၣ်ဒီး ပိၢ်ထီၣ်ဝဲဒၣ်လၢထံဆၢကီၢ်ဆၢလီၤ လၢယိၤအကီၢ်ဆၢဒီးပယီၤကီၢ်ဆၢ ဒီးပၢၤကီၢ်န့ၣ်ဒီး တုၤလၢလဲၤတုၤလီၤထံၣ်ဝဲဒၣ်ပှၤဒူဖိသဝီဖိ ဒီးဒီဒူၣ်ဒီထၢ ဆၢထၢၣ်ကွၢ်ဝဲဒၣ်တၢ် ဖဲတၢ်လီၢ်ဖဲန့ၣ်န့ၣ် လၢကျဲကပၤန့ၣ် ပၢၤကီၢ်န့ၣ်ဒီးတဲဝဲဒၣ်လဲၤလီၤဖဲန့ၣ်ဒီး ထံၣ်ဝဲဒၣ် drone တဘ့ၣ် drone တဘ့ၣ်န့ၣ်ဒီး အဝဲမ့ၢ်ဝဲဒၣ် drone လၢ အပၣ်ဃုာ်ဒီးမ့ၣ်ပိၢ်လၢအလိၤန့ၣ်မး ထံၣ်ဝဲဒၣ်ဖဲတၢ်လီၢ်ဖဲန့ၣ်န့ၣ် တဘ့ၣ် အတၢ်အိၣ်ဝဲဒၣ်လၢသ့ၣ်ခီၣ်ထံးန့ၣ် drone တဘ့ၣ်န့ၣ်ဒုး အတၢ်တပိၢ်ဖးဘၣ် အကဲဝဲဒၣ် ယိၤတဲဝဲဒၣ်လၢ อยู่ในสภาพสมบูรณ์ အဝဲ ဂ့ၤဒံးဒီဘ့ၣ်လီၤ. ဒီးလၢ drone တဘ့ၣ်န့ၣ်အကပၤန့ၣ်ဒီး ထံၣ်ဝဲဒၣ်တၢ်ပူၤတဆူ တၢ်ပူၤတဆူန့ၣ် မ့ၢ်မတၤဒုပူၤလဲၣ်ဒီး အတပာ်ဖျါဝဲဒၣ်ဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ใกล้กันพบศพนางมะไข่ อายุ 25 ปี အဝဲမ့ၢ်ဝဲဒၣ် แรงงานเก็บพริก สัญชาติเมียนมา นอนเสียชีวิตในสภาพใบหน้ามีบาดแผลชะกัน เสียชีวิตทันทีในที่เกิดเหตุ ပၢၤကီၢ်န့ၣ် တုၤလၢလဲၤလီၤတုၤဖဲန့ၣ်ဘျီန့ၣ်ဒီး အဝဲဒၣ်လဲၤထံၣ်ဝဲဒၣ်စ့ၢ်ကီးဒီးပှၤသံ ပှၤသံတိခိၣ်တဂၤန့ၣ် အမံၤဝဲဒၣ်လၢမၣ်ခး အိၣ်ဝဲဒၣ် 25 နံၣ် မ့ၢ်ဝဲဒၣ်ပှၤကီၢ်ပယီၤဖိလၢဟဲတူၢ်ငါဘ့ဝဲဒၣ်မုၢ်ဂ့ၤသၣ်န့ၣ် ပှၤဝဲန့ၣ်ဒီး အမဲာ်သၣ်န့ၣ် တၢ်ကစီၣ်န့ၣ် တဲဝဲဒၣ်လၢအိၣ်န့ၢ်တၢ်ပူၤလီၢ်လဲၤလဲၤလီၤ. အကပၤန့ၣ် အိၣ်ဝဲဒၣ်ဒီးတၢ်ပိာ်ခွါတဂၤလၢအမံၤဝဲဒၣ် နၢ်တူယၣ် ပှၤဝဲန့ၣ်အိၣ် 37 နံၣ် မ့ၢ်ဝဲဒၣ်ပှၤ ကီၢ်ပယီၤဖိစ့ၢ်ကီးလီၤ. အဝဲမ့ၢ်ဝဲဒၣ် မၣ်ခးအဝၤ ဝံၤလီၤန့ၣ်ဒီးလၢ အသုအကပၤလၢအဝဲတပၤန့ၣ်ဒီး ထံၣ်ဝဲဒၣ်ဖိသၣ်တဂၤ အမံၤလၢဒ့ၣ်ဆါကလါ အိၣ်ဝဲဒၣ် 11 နံၣ် ပှၤဝဲန့ၣ် အမ့ၢ်ဝဲဒၣ်မၣ်ခးအဖိ ပှၤသၢဂၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ အလိၤန့ၣ် အိၣ်ဝဲဒၣ်ထဲတၢ်ပူၤလီၢ်ပူၤကျဲလဲၤလဲၤလီၤ. သံဝဲဒၣ်သၢဂၤလၢာ်န့ၣ်လီၤ. นอกจากนี้ยังพบผู้ได้รับบาดเจ็บสาหัสอีกสองราย ဝံၤလီၤန့ၣ်ဒီး တၢ်ကစီၣ်န့ၣ် ပာ်ဖျါကဒီးဝဲဒၣ်လၢတဲဝဲဒၣ်ထံၣ်ဝဲဒၣ်ပှၤဘၣ်ဒိန့ၣ်ခံဂၤ တဲဝဲဒၣ်လၢ สาหัส တၢ်လၢ สาหัส န့ၣ်ဒီး သံဒီးမူန့ၣ်ပှဲၤသီလီၤ. ပှၤဘၣ်ဒိခံဂၤန့ၣ် အမံၤလၢ နၢ ဆံတိ 31 နံၣ် အဝဲတဂၤန့ၣ် မံၤလၢ နၢ မၣ်နၢ အိၣ်ဝဲဒၣ်အနံၣ် 30 ပှၤခံဂၤန့ၣ်ဒီး မ့ၢ်ဒၣ်ပှၤကီၢ်ပယီၤဖိလီၤ. ပှၤခံဂၤန့ၣ်ဒီး ခဲခဲအံၤန့ၣ် ဘၣ်တၢ်လဲၤဆှၢသုလၢ မဲဆီးတၢ်ဆါဟံၣ်လံ. จากการสอบสวนเบื้องต้นทราบว่าเมื่อช่วงเช้าที่ผ่านมาได้มีกลุ่มแรงงานต่างด้าวจำนวนมากเข้าไปทำงานเก็บพริกสดภายในไร่พริก เกิดเหตุติดชายแดนไทยเมียนมา တၢ်ကစီၣ်န့ၣ်တဲကဒီးဝဲဒၣ်လၢ ပၢၤကီၢ်န့ၣ် လဲၤနုာ်လီၤသံဒိးသံကွၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒီး ပှၤတဲပၠးဘၣ်အီၤလၢတၢ်တနံၤညါအံၤ ဖဲမုၢ်ဂီၤခီန့ၣ်ဒီး ပှၤဟဲ ပှၤကီၢ်ပယီၤဒီဒူၣ်ဒီထၢ ဟဲတူၢ်ငါဘ့ဝဲဒၣ်မုၢ်ဂ့ၤသၣ်န့ၣ် လၢမုၢ်ဂ့ၤအကျိာ်န့ၣ် တၢ်လီၢ်န့ၣ်ဒီးကဲထီၣ်အသးလၢထံဆၢကီၢ်ဆၢ လၢယိၤဒီးပယီၤအထံဆၢကီၢ်ဆၢ ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ လၢအဝဲတကပၤန့ၣ်မး လၢကီၢ်ပယီၤတကပၤန့ၣ် တၢ်ဒုးန့ၣ်ကဲထီၣ်အသး ဒီနံၤလီၤ. ဘၣ်ဃးဒီးလၢပှၤကညီသုးဒီးပယီၤသုးအတၢ်ခးလိာ်သးန့ၣ် ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ในเวลาต่อมาได้มีโดรนพลีชีพคล้ายเครื่องบินร่อนขนาดกลางจำนวนหนึ่งลำบินข้ามแนวชายแดนเมียนมาข้ามมาตกฝั่งไทย แล้วพุ่งชนใส่ต้นไม้ขนาดใหญ่ ဖဲလၢတၢ်ခးလိာ်သးတနံၤန့ၣ်ဒီး အဝဲဒၣ်ပကတဲယၤလဲၣ် တၢ်ကစီၣ်န့ၣ်တဲဝဲဒၣ်လၢ drone အိၣ်ဝဲဒၣ်တဘ့ၣ် အဝဲဟဲယူၤလီၤတဲာ်ဝဲဒၣ်လၢယိၤအကီၢ်တကပၤ ဘျၢၣ်ဝဲဒၣ်ဒီးသ့ၣ်ဖးဒိၣ်တထူၣ်န့ၣ် จนโดรน ลำดังกล่าวตกลงริมถนน และทำให้ลูกระเบิดไม่ทราบขนาดที่ติดมากับโดรนลำดังกล่าวหลุดไปตกกลางไร่พริก ที่คนงานกำลังทำงาน နီၤ ဒီးတဲကဒီးဝဲဒၣ်လၢ drone တဘ့ၣ်န့ၣ် အတၢ်ဟဲလီၤတဲာ်န့ၣ်ဒီး ကျိချံလၢအိၣ်လၢ မ့ၣ်ပိၢ်လၢအိၣ်လၢ drone တဘ့ၣ်န့ၣ်အလိၤန့ၣ်ဒီး ဘၣ်ဒီးထူၣ်ဖျဲး တုၤလၢထူၣ်ဖျဲးဝဲဒီး အတၢ်လဲၤလီၤတဲာ်ဝဲဒၣ်လၢမုၢ်ဂ့ၤကျိၤ နီၤ တၢ်အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤလၢပှၤဆိကမိၣ်ဝဲဒၣ်တတုၤဘၣ်န့ၣ်ဒီး ကဲထီၣ်သး ခီဖျိလၢ နါမၣ်ခၢၣ် အဝဲဘၣ်ဖဲအလဲၤဘ့မုၢ်သၣ်ဒီး အဝဲလဲၤထံၣ်ဝဲဒၣ်လၢမ့ၣ်ပိၢ်တခါအံၤ နါမၣ်ခၢၣ်န့ၣ် เกิดความสงสัย နီၤ နါမၣ်ခၢၣ်န့ၣ် ဘၣ်သးသ့ၣ်ညါဝဲဒၣ် မ့ၢ်အကဲမတၤဒုလဲၣ် အဝဲကွဲဃီၤဝဲဒၣ်အဝၤအဖိဒီးအသကိးသ့ၣ်တဖၣ်န့ၣ် ဒီးတၢ်ကစီၣ်န့ၣ်တဲဝဲဒၣ်လၢ ตรวจจับ မ့ၢ် ဖီၣ်ပၠးဝဲဒၣ် ဝံၤဘျီန့ၣ်ဒီး တၢ်တဖျၢၣ်န့ၣ်ဒီး အဝဲကအုထီၣ်ပထံၣ် အဝဲဒၣ်တုၤလၢကအုထီၣ်ဘျီန့ၣ်ဒီး သံဝဲဒၣ်သၢဂၤန့ၣ် ဒီးဘၣ်ဒိဝဲဒၣ်ခံဂၤ ด้านเจ้าหน้าที่สันนิษฐานว่าเบื้องต้นโดรนติดลูกระเบิดดังกล่าวไม่ทราบฝ่ายอาจจะบินหลุดเส้นทางข้ามมาตกฝั่งไทยจนเกิดเหตุร้ายดังกล่าว ပှၤဘၣ်မူဘၣ်ဒါလၢယိၤတကပၤန့ၣ်ဒီး တဲဝဲဒၣ်ဘၣ်ဒီး ပကတဲယၤလဲၣ် တဲဝဲဒၣ်ဘၣ်ဒီး drone တခါအံၤန့ၣ် ကဟဲဃီၤလၢန့ၣ်တကပၤလီၤ. ဘၣ်ဆၣ်သနာ်က့ဟီဒီး တသ့ၣ်ညါဝဲဒၣ်ဒံးဘၣ် မ့ၢ်အကဲမတၤတဂၤတၢ်လဲၣ် ဒီးပှၤဘၣ်မူဘၣ်ဒါလၢမ့ၢ်ဝဲဒၣ်ပၢၤကီၢ်န့ၣ်ဒီး တဲဝဲဒၣ် ซึ่งล่าสุดเจ้าหน้าที่ตำรวจ สภ.พบพระ จังหวัดตากได้ปิดกั้นสถานที่เกิดเหตุเป็นที่อันตราย အဝဲဒၣ် ပၢၤကီၢ်ဖဲဖီၣ်ဖၠၣ်န့ၣ်ဒီး အဝဲ ပံးဃာ်ဝဲဒၣ်တၢ်လီၢ်တၢ်ကျဲတတီၤန့ၣ် ဒီးမၢဝဲဒၣ်ပၢၤကီၢ်လၢအမ့ၢ်ဝဲဒၣ် ตำรวจ กองพิสูจน์หลักฐาน ภูธร လၢကီၢ်ရ့ၣ်လၢ จังหวัดตาก မ့ၢ် မၢဟဲလီၤကွၢ် မၢဟဲလီၤကွၢ် မၢဟဲလီၤဃဲၣ်လီၤက့ၤယၤန့ၣ်အသိးနီၤ ဒီးဒုးပလီၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် လၢအိၣ်လၢထံဆၢကီၢ်ဆၢ လၢဖီၣ်ဖၠၣ်လၢ จังหวัดตาก န့ၣ်ဒီး တဲဝဲဒၣ်နသုမ့ၢ်ထံၣ်တၢ်သ့ၣ်တဖၣ်အံၤန့ၣ်ဒီး လဲၤမၤစူးအီၤတဂ့ၤမ့ၢ် နသုမ့ၢ်ထံၣ်တၢ်ကါအံၤန့ၣ် လဲၤတၢၢ်လၢပၢၤကီၢ် နသုတလိၣ်လဲၤမၤစူးဘၣ်. အဝဲန့ၣ်မ့ၢ်တၢ်ကစီၣ်လၢအပာ်ဖျါထီၣ်အသးလၢမုၢ်တနၤညါအံၤ တၢ်ဘျုး.